ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ပှၤဒိကနၣ်တၢ်ဖိသ့ၣ်တဖၣ်, အခဲခဲအံၤန့ၣ် ကတဲအါထီၣ်က့ၤ ဘၣ်လၢကသံၣ်ဂံၢ်ဘါသ့ၣ်တဖၣ်နီၤ, အသီတခါ အဝဲန့ၣ် အကဲဝဲဒၣ်တၢတၢတခါန့ၣ် ကသံၣ်ပၢၤထဲ, ခံခါတခါန့ၣ် ကသံၣ်ဂံၢ်ဘါယိယိလီၤမးနီၤ. ဒီးကသံၣ်ပၢၤထဲ, ခဲအံၤကတဲဆိလၢကသံၣ်ပၢၤထဲအဂ့ၢ်နီၤ. အဃိန့ၣ် ကသံၣ်ပၢၤထဲန့ၣ် တၢ်လၢနလိၣ်ဘၣ်သ့ၣ်တဖၣ်န့ၣ် မနုၤလဲၣ်န့ၣ် တၢတခါန့ၣ် ကသံၣ်ပၢၤထဲလီၤ. အဝဲန့ၣ်အိၣ်လၢအထူ, အထူအိၣ်ယံၤ အမုၢ်အိၣ်ယံၤတဲဝဲ. ဒီးခံခါတခါန့ၣ် အကဲထီတညဲး, နကွဲအံၤတၢ်န့ၣ်မးနီၤ. အဝဲခံခါလီၤနီၤ, ကသံၣ်ပၢၤထဲထီတညဲးလီၤ. ဒီးကသံၣ်ဝဲဟီ နဘၣ်ဒုးကဲထီၣ်ယၤလဲၣ်န့ၣ်, မၤန့ၢ်ကသံၣ်ပၢၤထဲ ဒီတခိၣ်ညါ ပၣ်ဃုာ်ဒီးအထူ အဒိးအလၣ်ခဲလၢာ်, မ့ၢ်ဝံၤန့ၣ် သ့ၣ်ကဆှီမူးမူးနီၢ်နီၢ်, သ့ၣ်ကဆှီမူးမူးနီၢ်နီၢ်ဘျီန့ၣ် မၤန့ၢ်အီၤအစီၤလီၤတပီၢ်, ဒီးထီတညဲးနာ်က့အစီၤလီၤတပီၢ်တက့ၢ်နီၤ. ချီဃုာ်အီၤလၢသပၢၤဖးဒိၣ်တဖျၢၣ်အပူၤ, ဒီးလူထီၣ်ထံအပလီ 10, ဒီးဃ့ၢ်အီၤတုၤလၢထံလီၤသံအိၣ်တ့ၢ်ဂ့ၤသၢပလီလီၤ. မ့ၢ်ဝံၤန့ၣ် ပၣ်ခုၣ်လီၤဒီးပှဲၤအီၤလၢထံပှဲၤမူးမူးနီၢ်နီၢ်, မ့ၢ်ဝံၤန့ၣ် ဟံးန့ၢ်အထဲအထံဆံးဆံးဒီးပၣ်ဃာ်အီၤလၢပလီပူၤဂ့ၤဂ့ၤတက့ၢ်. ကသံၣ်ဝဲဟီ နကဘၣ်သူအီၤဒ်လဲၣ်န့ၣ် အီအီၤတဘျီတခွး တနံၤန့ၣ်ခံဘျီ, တုၤလၢအပှဲၤထီၣ်သၢဘျီ, တုၤလၢတနွံအတီၢ်ပူၤသ့စ့ၢ်ကီးန့ၣ်လီၤနီၤ. မ့မ့ၢ်လၢဖိသၣ်လၢအညါအစၢ်ကဲၣ်ဆိးန့ၣ် တၢ်တဘၣ်ဒုးအီကသံၣ်အဝဲဘၣ်. ဒီးကသံၣ်ဝဲအံၤန့ၣ် မ့ၢ်ဝဲပှၤသးပှၢ်အဂီၢ်, ဒီးပှၤလၢအသးအိၣ် 35 နံၣ်ဆူအဖီခိၣ်သ့ၣ်တဖၣ်န့ၣ်လီၤနီၤ. ကသံၣ်ဟီန့ၣ် ကသံၣ်တခါဟီန့ၣ် ဘၣ်လိာ်တၢ်ဆါဒ်လဲၣ်န့ၣ်, ပှၤလၢအဂံၢ်ဘါတအိၣ်ဘၣ်တဖၣ် မ့ၢ်အီကသံၣ်အဝဲအံၤန့ၣ် အဂံၢ်အဘါကဟဲဂ့ၤထီၣ်က့ၤဝဲဒၣ်ချ့ချ့, ဒီးအသးတၢ်ဟူးတၢ်ဂဲၤစ့ၢ်ကီးကအါထီၣ်ဝဲဒၣ်န့ၣ်လီၤ. အဝဲအံၤ ကသံၣ်ပၢၤထဲနီၤ. ဒီးကတဲလၢအသီတခါကဒီး, အဝဲအံၤတခါအီၤဒ်န့ၣ် မ့ၢ်ဝဲဒၣ်ကသံၣ်ဂံၢ်ဘါယိယိလီၤနီၤ. တၢ်လၢနလိၣ်ဘၣ်န့ၣ် မနုၤလဲၣ် တၢတခါန့ၣ် အကဲဆီဒံၣ်သံသိ, ခံခါတခါန့ၣ် ကွဲစီ, သၢခါတခါန့ၣ် ပနီၣ်ကျဲသၣ်အထံနီၤ. ဒီးတၢ်ဒုးကဲထီၣ်ကသံၣ်အကျိၤအကျဲ နကဘၣ်မၤအီၤဒ်လဲၣ်န့ၣ်, မၤန့ၢ်ဆီဒံၣ်သံသိတဖျၢၣ်, ကွဲစီနီၣ်တၢၤဖိခံဘ့ၣ်, ဝံၤဒီးပနီၣ်ကျဲထံနီၣ်တၢၤဖိခံဘ့ၣ်, မ့ၢ်ဝံၤန့ၣ် ကျဲကျီဃုာ်အီၤတုၤလၢအဘၣ်လိာ်, ဒီးအီအီၤခဲလၢာ်တဘျီဃီ. မ့ၢ်လၢကသံၣ်အံၤန့ၣ် နမၤအီၤသ့ဒၣ်လၢ နမၤအီၤသ့ဒၣ်ထဲလၢတဘျီအဂီၢ်လီၤနီၤ. နမၤပၣ်ဃာ်အီၤလၢတၢ်ဆၢကတီၢ်ယံာ်ယံာ်အဂီၢ်တသ့ဘၣ်. မ့ၢ်လၢနပၣ်ဃာ်အီၤတကျၢၤဘၣ်အဃိလီၤနီၤ. ပၣ်ဒီးဆီဒံၣ်ဒီး ဒီးတၢ်ဆံၣ်ယံၤ, ပၣ်ဒီးပနီၣ်ကျဲဆံၣ်ယံၤနီၤ. နမ့ၢ်ပၣ်အီၤယံာ်ယံာ်ဟီဒီးဟးဂီၤမးနီၤ. နမၤအီၤသ့လၢတဘျီဂီၢ်တဘျီဂီၢ်လီၤ. ဒီးကသံၣ်ဝဲအံၤန့ၣ် နကဘၣ်သူအီၤဒ်လဲၣ်န့ၣ်, ကသံၣ်အဝဲအံၤန့ၣ် မ့ၢ်ဒၣ်လၢပှၤသူၣ်က့သးပှၢ်ဒီး ပှၤလၢအစှၤကတၢၢ် ပှၤလၢအသးနံၣ်အိၣ်ဝဲဒၣ် 35 နံၣ်ဆူအဖီခိၣ်သ့ၣ်တဖၣ်အဂီၢ်န့ၣ်လီၤနီၤ. နမၤအီၤတဘျီတခွးဒီးအီၤတနံၤန့ၣ်တဘျီ အအါကတၢၢ်ခံဘျီန့ၣ်လီၤ. မၤအီၤဒ်န့ၣ်တုၤလၢအပှဲၤထီၣ်သၢသီ, ဒီးနဂံၢ်နဘါကဟဲထီၣ်က့ၤဝဲဒၣ်, ဒီးနဘ့ၣ်ကမုာ်သးကဖှံက့ၤဝဲဒၣ်ဖဲန့ၣ်လီၤ. အဂၤတမံၤန့ၣ် နမ့ၢ်အဲၣ်ဒိးအီၤလၢနဂံၢ်ဘါ ကဘၣ်လီၢ်ဘၣ်စးထီဘိအဂီၢ်န့ၣ် အီၤတနွံတဘျီ ကိးနွံဒဲး တုၤလၢအထီၣ်ဘးဒီတနံၣ်, မ့တမ့ၢ်ဘၣ်န့ၣ် နအီၤထီဘိသ့ဝဲဒၣ်န့ၣ်လီၤ. နမ့ၢ်အီၤထီဘိဒီးနဂံၢ်ဘါန့ၣ် ကဘၣ်လီၢ်ဘၣ်စးဝဲမးနီၤ. ဒီးကသံၣ်ဝဲန့ၣ် ဘၣ်လိာ်ဒီးတၢ်ဆါဒ်လဲၣ်န့ၣ်, ပှၤလၢအဂံၢ်တအိၣ်ဘါတအိၣ်ဘၣ်သ့ၣ်တဖၣ် တၢ်ဘှံးအသးအဟူးတကဲဝးတကဲဒီး အတၢ်ဟူးတၢ်ဂဲၤတအိၣ်ဘၣ်သ့ၣ်တဖၣ်န့ၣ် မ့ၢ်အီကသံၣ်အဝဲအံၤ ဒ်သိးဒီးကသံၣ်တၢ်နဲၣ်ကျဲအသိးဒီး တၢ်အိၣ်ဆူၣ်အိၣ်ချ့န့ၣ် ကဘၣ်လီၢ်ဘၣ်စးက့ၤဝဲဒၣ်သပှၢ်ကတၢၢ်န့ၣ်လီၤ. သနာ်က့န့ၣ် တၢ်လၢနဘၣ်ပလီၢ်န့ၣ်အိၣ်ဝဲနီၤ. တၢ်ပလီၢ်န့ၣ် အိၣ်ဝဲဒၣ်လီၤ. နဘၣ်ပလီၢ်ဒ်လဲၣ်န့ၣ်, တၢ်ညၣ်ဂၢၢ်ဒီးတၢ်သကံၢ်သကၤမ့ၢ်အိၣ်လၢနဖံးလၢ်ညၣ်လၢ်န့ၣ် နမ့ၢ်အီကသံၣ်အဝဲအံၤဒီး ကဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်တၢ်ဆါအဂံၢ်ဘါ, အဃိန့ၣ် တၢ်ညၣ်ဂိၢ်ထီၣ်နၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် မၤလီၤတံၢ်နတၢ်ညၣ်ဂိၢ်အဃၢ် အိၣ်တအိၣ်တချုးလၢနအီကသံၣ်ဝဲအံၤန့ၣ်တက့ၢ်. အဃိန့ၣ် လၢ video တခါညါအပူၤနာ်က့ ကထၢနုာ်လီၤ ကသံၣ်ဂံၢ်ဘါခံခါအံၤလီၤနီၤ. မ့ၢ်ထၢနုာ်လီၤအါအါအီၤဒုး ထီတလၢမး ကထၢနုာ်လီၤခံခါခံခါလီၤ. ကအိၣ်ပှဲၤပှဲၤကူၣ်လဲၣ်အီၤဒုးသ့ၣ်ညါဘၣ်နီၤ လၢဘၣ်ဃးလၢကသံၣ်ဂံၢ်ဘါအီၤဒုး နာ်က့အိၣ်ခိးကနၣ်နီၤ. အဃိန့ၣ် ဘၣ်ဃးလၢကသံၣ်ဂံၢ်ဘါခံခါအီၤဒုး ကဘၣ်ပတုာ်ဖဲအံၤလီၤ တၢ်အဝဲလၢအကတၢၢ်ဖဲလံ. အဃိန့ၣ် ဆၢဂ့ၤဆၢဝါဘၣ် စံးဘျုးစံးဖှိၣ် ဆၢဂ့ၤဆၢဝါ စံးဘျုးစံးဖှိၣ်ဘၣ်က့ၤပှၤဒိကနၣ်ဖိသ့ၣ်တဖၣ်ကိးဒ်နီၢ်ဂၤဒဲး, မ်ယွၤဆိၣ်ဂ့ၤသု ကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါ ပူၤဖျဲးဒီးတၢ်ဆူးတၢ်ဆါသီသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ် အဝဲဒၣ် မ့ၢ်ပတၢ်ဆၢမုၢ်လၢ်လီၤ. ဆၢဂ့ၤဒီးဆၢမုၢ်လၢ်ဒီးစံးဘျုးစံးဖှိၣ်ဘၣ်သုလီၤ. အဃိန့ၣ် ကိးဂၤဒဲးတၢ်ဘျုးလီၤ. ကဘၣ်ပတုာ်ဖဲအံၤလီၤ.